တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. တၢ်ဆိကတၢၢ် ပစံးဘျုးက့ၤကစၢ်ယွၤလၢ ဆိၣ်ဂ့ၤပှၤ လၢတၢ်ဆၢကတီၢ်ပူၤဂီၤကီခဲအပူၤဒၣ်လဲာ်န့ၣ် ကတဲာ်ကတီၤဒံးပှၤလၢတၢ်ခဲလၢာ်အဖီခိၣ်အဃိန့ၣ် ပစံးဘျုးဘၣ်က့ၤကစၢ်ယွၤလၢပသးဒီဖျၢၣ် ဒီးလီၤဆီဆီ ပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢ ပကဟ့ၣ်ဂံၢ်ဘါသကိးလိာ်ဘၣ်ပသးလၢ ကစၢ်ယွၤအကလုၢ်ကထါ လၢပှၤထီၣ်သၢတၢ်ဘူၣ်တၢ်ဘါဒ်သိးအံၤစ့ၢ်ကီးန့ၣ်လီၤ. ဒီးတဂီၤညါအံၤ ပကဟ့ၣ်ဂံၢ်ဘါသကိးလိာ်သး ဒုးသ့ၣ်နီၣ်ထီၣ်က့ၤသကိးလိာ်သး လံာ်စီဆှံ ခံတီၤ, တၢတီၤန့ၣ် ဖျါဖဲလံာ်ဝံယၡါယၤအဆၢဒိၣ် 55 အဆၢဖိ 8 တုၤလၢ 9, လံာ်ဝံယၡါယၤအဆၢဒိၣ် 55 အဆၢဖိ 8 တုၤလၢ 9, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. ခံတီၤတတီၤဖျါဖဲလံာ်ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပဘၣ်ဃးဒီးလံာ်စီဆှံဖိခံတီၤအံၤန့ၣ် ပနၢ်ဟူဘူးအီၤလီၤ. ဒီးကဲထီၣ်တ့ၢ်လံတၢ်ဂံၢ်တၢ်ဘါလၢပဂီၢ် လၢပလဲၤခီဖျိတ့ၢ်လံတၢ်အပူၤလီၤ. အဃိဒီး တကတီၢ်နၣ်ရံၣ်ဝဲအံၤ ပသးအိၣ်ဟ့ၣ်ဂံၢ်ဘါသကိးလိာ်သး တၢ်ဂ့ၢ်ဝဲဒီး တၢ်ဂ့ၢ်လၢအမ့ၢ်ဝဲဒၣ် တၢ်လဲၤခီဖျိအပူၤ တၢ်လၢပကဘၣ်မၤနီၤ. တၢ်လဲၤခီဖျိအပူၤ တၢ်လၢပကဘၣ်မၤနီၤ. ပမ့ၢ်ကွၢ်ဖဲလံာ်ခံစီၤပၤအဆၢဒိၣ် 18, 19, 20 ဖဲန့ၣ် ပကထံၣ်ဘၣ်ဝဲဒၣ် ဘၣ်ဃးဒီး စီၤပၤဃံးစကံယၤအဂ့ၢ် စီၤပၤဃံးစကံယၤန့ၣ် ဖဲလၢအဝဲသးအိၣ် 25 နံၣ်န့ၣ် အဝဲကဲထီၣ်ဘၣ်ဝဲဒၣ် စီၤပၤ လၢယရူၤၡလ့ၣ်အပူၤ, ဒီးအဝဲအပၢ်မ့ၢ်ဝဲဒၣ်စီၤပၤအဃး, ဒီးအမိၢ်မ့ၢ်ဝဲဒၣ် နီၢ်အဘံန့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ်စီၤပၤဃံးစကံယၤဝဲအံၤန့ၣ် အဝဲကဲထီၣ်ဝဲဒၣ်စီၤပၤအဆၢကတီၢ်န့ၣ် မ့ၢ်ပှၤတဂၤလၢ အဝဲမၤတၢ်ဒ်တၢ်ဘၣ်ကစၢ်ယွၤအသး, ဒီး တၢ်လၢတဂ့ၤတဘၣ်လၢအထံကီၢ်ပူၤလၢအအိၣ်ဝဲဒၣ်လၢအမၤ အကဲထီၣ်ဝဲဒၣ်တၢ်ကီတၢ်ခဲလၢ တၢ်စူၢ်တၢ်ပျၢ်လၢအထံဖိကီၢ်ဖိသ့ၣ်တဖၣ်အဂီၢ် ခီဖျိလၢတၢ်ဘူၣ်တၢ်ဘါအဂုၤအဂၤန့ၣ် အဝဲမၤဟးဂီၤကွံာ်ဝဲဒၣ်ခဲလၢာ်ခဲဆ့, ဒီးအဝဲမၤလီၤကလဲကွံာ်ဝဲဒၣ်တၢ်လီၢ်ထီၣ်ထီတဖၣ်လၢအမ့ၢ်ဝဲဒၣ် အၤၡ့ရၤမ့ၢ်ဂ့ၤ, ဒီးလၢ ဖဲလၢစီၤမိၤၡ့ မၤကၢ်လီၤဝဲဒၣ်ဂုၢ်တိာ်လၢစီၤမိၤၡ့တ့ဝဲဒၣ်မ့ၢ်ဂ့ၤ, မ့ၢ်လၢအံၣ်စရ့လးဖိသ့ၣ်တဖၣ်ဘၣ်နီၤ ဆိၣ်ကဲၤတၢ်နၢမူလၢတၢ်ဂီၤဝဲန့ၣ်အမဲာ်ညါ ဒီးကိးက့ၤဝဲဒၣ်လၢနဃုၡတၢ်အဃိန့ၣ်လီၤ. ဒီးပကထံၣ်ဘၣ်က့ၤလၢစီၤဃံးစကံယၤဝဲအံၤမ့ၢ်ပှၤတဂၤလၢသန့ၤသးလၢယွၤ အံၣ်စရ့လးအကစၢ်, ဒီး ပှၤအိၣ်လၢအလီၢ်ခံဒီးပှၤအိၣ်လၢအမဲာ်ညါ ဒ်အဝဲအသိးတအိၣ်ဘၣ်လၢယူဒၤအစီၤပၤအကျါနီတဂၤဘၣ်. ဒီးအဝဲမ့ၢ်ပှၤတဂၤလၢအသးစဲဘူးဒီးကစၢ်ယွၤဒီးလူၤပိာ်ဝဲဒၣ်ကစၢ်ယွၤအခံ, တိၢ်န့ၢ်ဝဲဒၣ်တၢ်သိၣ်တၢ်သီလၢယွၤမၤလိာ်စီၤမိၤၡ့သ့ၣ်တဖၣ်ခဲလၢာ်, ဒီးမၤဝဲဒၣ်ဒ်အပၢ်စီၤဒၤဝံးမၤတ့ၢ်ဝဲအသိးစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ ဖဲလၢအဝဲ မၤသကိးတၢ်အဆၢကတီၢ်န့ၣ် အဝဲမ့ၢ်ဝဲဒၣ်ဒ်မ့ၢ်ဝဲဒၣ်ယူဒၤစီၤပၤတဂၤအသိးန့ၣ် လၢအံၣ်စရ့လးစ့ၢ်ကီး စီၤပၤအိၣ်ဝဲဒၣ်တဂၤ, ဖဲလၢအဝဲသ့ၣ်လဲၤသကိးတၢ်သဃဲၤသဃဲၤလၢတၢ်ပၢတၢ်ပြးဒ်နးကတီၢ်န့ၣ် ပမ့ၢ်တဲလၢအဖုၣ်န့ၣ် အံၣ်စရ့လးအစီၤပၤန့ၣ် အၤၡူၢ်အစီၤပၤ ၡလမၤန့စ့ၣ် အဝဲဟဲထီဒါဝဲဒၣ် ၡၤမရံဒီးမၤန့ၢ်ဝဲဒၣ်, ဒီးကဝီၤဃာ်က့ၤဝဲဒၣ် ဒီးလီၤဘၣ်ဝဲဒၣ်လၢဒုၣ်ဒါစုပူၤ, ဒီးပမ့ၢ်ကွၢ်က့ၤလၢ စီၤပၤဃံးစကံယၤအိၣ်တခီန့ၣ်န့ၣ် ဖဲလၢအဝဲ ပၢတၢ် ဒီးလဲၤဝဲဒၣ်တနံၤဘၣ်တနံၤ တနံၤဘၣ်တနံၤန့ၣ် ပကထံၣ်ဘၣ်လၢ ဖဲလၢစီၤအၤၡူၢ်အစီၤပၤ စီၤစၤနဃ့ရံး အဝဲ အိၣ်ဒီးတၢ်ကူၣ်လၢအဝဲကထီဒါဝဲဒၣ်ယူဒၤ, ဒီးကမၤဟးဂူာ်ဟးဂီၤဝဲဒၣ်, ဒီးကမၤန့ၢ်ဝဲဒၣ်အကတီၢ်န့ၣ် ဒ်မ့ၢ်ဝဲဒၣ် ကီၢ်တၢ်လီၢ်လၢ ဒုးတၢ်တဘျီဘၣ်တဘျီဒီးမၤနၢၤတၢ်အသိးန့ၣ် အဝဲသ့ၣ်တဖၣ်တိာ်ပာ်ဝဲဒၣ်လၢကမၤန့ၢ်ဝဲဒၣ် ယူဒၤဝဲအံၤ, ဒီးကမၤဟးဂူာ်ဟးဂီၤဝဲဒၣ်, ဒီးကမၤပျံၤမၤဖုးဝဲဒၣ်အဂီၢ်န့ၣ် ကတဲာ်ကတီၤအသးစ့ၢ်ကီးန့ၣ်လီၤ. ဖဲန့ၣ်ပကထံၣ်ဘၣ်လၢ ယူဒၤအစီၤပၤ စီၤဃံးစကံယၤမၢလီၤဝဲဒၣ် အၤၡူၢ်အစီၤပၤအဂီၢ်နီၤ, လၢ အတၢ်ဟဲကဝီၤဃာ်အီၤ အတၢ်ဟဲမၤဒၢးအီၤဒ်နၤကတီၢ်န့ၣ် လိၣ်ဘၣ်ဝဲတၢ်မနုၤမနုၤ. ဖဲန့ၣ်န့ၣ် ပကထံၣ်ဘၣ်က့ၤလၢ စီၤပၤဃံးစကံယၤဝဲအံၤန့ၣ် အဝဲ ပှၤဃ့အီၤတၢ်ထူးတၢ်တီၤသ့ၣ်တဖၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဝဲလၢတၢ်လၢအအိၣ်ဝဲဒၣ်လၢ တၢ်လုၢ်လီၢ်အပူၤန့ၣ် အဝဲ ဟံးဝဲဒၣ်ခဲလၢာ်ဒီး ဟ့ၣ်ဝဲဒၣ်ဆူအစှၤစီၤပၤအိၣ်, ဒ်သိးထံဖိကီၢ်ဖိသ့ၣ်တဖၣ်ကအိၣ်ဒီးတၢ်ဘံၣ်တၢ်ဘၢအဂီၢ်န့ၣ်လီၤ. ဒီးတယံာ်ဘၣ်ဒီး အၡူးစီၤပၤန့ၣ် အိၣ်စ့ၢ်ကီးဒီး တၢ်လၢ အဲၣ်ဒိးမၤန့ၢ်ဝဲဒၣ်ယူဒၤ, ဒီးဖဲန့ၣ်အဝဲကူၣ်ကျဲၤထီၣ်ဝဲဒၣ်တၢ်အါမံၤအါမံၤအကျါန့ၣ်န့ၣ် ဟ့ၣ်ထီၣ်ဝဲဒၣ် ပျဲလီၤဝဲဒၣ် စီၤရၤဘၡါက့းလၢအက လဲၤမၤပျံၤမၤဖုးဝဲဒၣ် စီၤပၤဃံးစကံယၤဒီးပှၤဂီၢ်မုၢ်သ့ၣ်တဖၣ်, ဒီးလဲၤတဲဝဲဒၣ်ကလုာ်ကလုာ်မျိုးမျိုး, ဖဲလၢ လဲၤတဲဝဲဒၣ် တတီတဘျီန့ၣ်န့ၣ် စီၤပၤဃံးစကံယၤစ့ၢ်ကီးပျဲလီၤဝဲဒၣ် အခ့အပှၤသ့ၣ်တဖၣ် ပှၤကွဲးလံာ်သ့ၣ်တဖၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢ ကလဲၤဝဲဒၣ် လၢ အၡူးစီၤပၤမၢလီၤဝဲဒၣ်အခ့အပှၤအကတီၢ်, ဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် စီၤရၤဘၡါက့းန့ၣ် အဝဲကတိၤဒုၣ်ဒွဲၣ်ဝဲဒၣ် စီၤပၤဃံးစကံယၤ, ဒီးတကးဒံးဘၣ် ကတိၤပျံၤတကတိၤဖုးဝဲဒၣ်ထံဖိကီၢ်ဖိသ့ၣ်တဖၣ်လၢ တၢ်လၢအၡူးန့ၣ် အမ့ၢ်ဟးဒုးတၢ်တလီၢ်တတီၤဘၣ်တတီၤန့ၣ် မၤနၢၤတၢ်ခဲလၢာ်လီၤ. ဖဲန့ၣ်ပိာ်ထွဲတၢ်အခံလၢ ထံကီၢ်တဘ့ၣ်ဘၣ်တဘ့ၣ် အယွၤန့ၣ် ပှၤဒွဲၣ်အူအီၤ, ပှၤမၤဟးဂူာ်ဟးဂီၤအီၤ, ကစၢ်မတၤတဂၤမး မၤစၢၤဝဲဒၣ်ထံဖိကီၢ်ဖိတန့ၢ်ဘၣ်. ဒ်န့ၣ်အသိးလီၤ သုကစၢ်လၢသုဘါစ့ၢ်ကီး တမ့ၢ်မးလၢ အမၤစၢၤသုကသ့ဘၣ်. ကတိၤဒုၣ်ဒွဲၣ်ဝဲဒၣ် စီၤပၤဃံးစကံယၤ, ကတိၤဒုၣ်ဒွဲၣ်ဝဲဒၣ်ကစၢ်ယွၤ, ကတိၤဒုၣ်ဒွဲၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ သုမ့ၢ်အိၣ်ဒီးသုစီၤပၤဝဲန့ၣ် သုကလီၤဒိ, သုတအီၣ်ဘၣ်အီဘၣ်ဘၣ်. ကတိၤထီဝဲဒၣ်ဝဲဒၣ်ကလုာ်ကလုာ်လီၤ. ဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် စီၤပၤဃံးစကံယၤအပှၤန့ၣ်က့ၤ ဟဲက့ၤတဲဘၣ်ဝဲဒၣ်, ဟဲက့ၤတဲဘၣ်ဝဲဒၣ် စီၤဃံးစကံယၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်. ဖဲန့ၣ်န့ၣ် စီၤဃံးစကံယၤန့ၣ် အဝဲ ပှၤကတိၤဒုၣ်ဒွဲၣ်အကလုာ်ကလုာ်မ့ၢ်မ့ၢ်အကျါန့ၣ်န့ၣ် ပိာ်ထွဲထီၣ်အခံလၢ အဝဲတဲဝဲဒၣ်ထံဖိကီၢ်ဖိသ့ၣ်တဖၣ်လၢ ပှၤလၢအအုၣ်ခီၣ်က့ၤပှၤန့ၣ် အိၣ်ဝဲဒၣ်ကစၢ်ယွၤတဂၤဒံး, တဘၣ်ဒံဝ့ၤဒံဝီၤတဂ့ၤနီၤ. ဖဲန့ၣ်န့ၣ် အဝဲအခ့အပှၤသ့ၣ်တဖၣ်န့ၣ် အဝဲတဲဝဲဒၣ်လီၤတံၢ်လီၤဆဲးလီၤ. တဲဝဲဒၣ်လီၤတံၢ်လီၤဆဲးဒ်န့ၣ်အဃိန့ၣ်န့ၣ် ဒုၣ်ဒါသ့ၣ်တဖၣ်စ့ၢ်ကီး ဟဲမၤကိၢ်မၤဂီၤဝဲဒၣ် ထံဖိကီၢ်ဖိသ့ၣ်တဖၣ်ဒီး ဟဲဟ့ၣ်ဝဲဒၣ်တၢ်ကတိၤသ့ၣ်တဖၣ်လၢကမၤပျံၤမၤဖုးအဝဲသ့ၣ်ဒီး အဂံၢ်အဘါကစၢ်, ဒီးကဟဲဝဲဒၣ်ဆူအၡူးအအိၣ်ဒီး ကဟဲ ကမၤန့ၢ်ဝဲဒၣ်ကုၢ်သ့ၣ်တဖၣ်ဘၣ်နီၤ. ဒ်န့ၣ်အသိးလီၤ. ဖဲန့ၣ်န့ၣ် ပမ့ၢ်ကွၢ်ဖဲလၢအဆၢဖိ 33 န့ၣ် ပကထံၣ်ဘၣ်လၢ ပှၤကလုာ်တဖၣ်ကစၢ်မၤပူၤဖျဲး အထံအကီၢ်တဘျီဘျီလၢအၡူးအစုပူၤစ့ၢ်ကီးဧါ. ဖဲန့ၣ်န့ၣ်အဲၣ်ဒိး တၢ်ကတိၤတဘီအံၤန့ၣ်ကဲထီၣ်ဝဲဒၣ် တၢ်တခါလၢဒုးဆူၣ်ထီၣ်က့ၤဝဲဒၣ် စီၤပၤဃံးစကံယၤအသးလၢ ကသုးဘုးအါထီၣ်အသးဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢစီၤပၤဃံးစကံယၤအဝဲဘၣ်လဲၤခီဖျိဝဲဒၣ် မ့ၢ်ပှၤတဂၤလၢအသန့ၤအသးလၢကစၢ်ယွၤဒီးလဲၤတၢ်ဒံးတၢ်ဘၣ်ကစၢ်ယွၤအသးလီၤ. ဘၣ်ဆၣ်သနာ်က့ဒီးအဝဲဘၣ်ကွၢ်ဆၢၣ်မဲာ်ဒၣ် တဘျီဘၣ်ဟ့ၣ်လီၤဝဲဒၣ်တၢ်ထူးတၢ်တီၤသ့ၣ်တဖၣ် ခံဘျီတဘျီ ဘၣ်တၢ်ဟဲမၤကိၢ်မၤဂီၤအီၤလၢကမၤဒၢးအီၤ ဒီးကဟဲမၤနၢၤအဝဲသ့ၣ်တဖၣ် ဟ့ၣ်ဝဲဒၣ် ပှၤဟ့ၣ်လီၤအီၤတၢ်ကတိၤမၤပျံၤမၤဖုးသ့ၣ်တဖၣ်လၢ အဝဲသ့ၣ်တဖၣ်အဂီၢ်. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤဖဲလၢ ခံစီၤပၤအဆၢဒိၣ် 19 ဖဲန့ၣ် တၢ်လၢစီၤပၤဃံးစကံယၤမၤဝဲဒၣ် မၤဝဲတၢ်မနုၤလဲၣ်န့ၣ် ဖဲလၢအဆၢဖိ 1 န့ၣ်တဲဒၣ်, ဒီးတုၤစီၤဃံးစကံယၤနၢ်ဟူတၢ်ဒီးတၢ်မၤအသးလၢအဖီဝဲအဆ့, ဒီးကၤဝဲလၢထၢၣ်အတၢ်ကံးညာ်, ဒီးလဲၤနုာ်လၢယွၤအဟံၣ်ပူၤလီၤ. ဒီးဖဲန့ၣ်တၢ်လၢအဝဲမၤဝဲဒၣ်န့ၣ် မၤဝဲဒၣ်မနုၤလဲၣ်န့ၣ် သုးဘူးအသးဆူကစၢ်ယွၤအအိၣ်လၢတၢ်ဆီၣ်လီၤသးအပူၤ အစုကတၢၢ်အခီၣ်ကတၢၢ်လံ, ဒီးသ့ၣ်ညါဝဲဒၣ်ပှၤလၢအအုၣ်ခီၣ်အီၤတဂၤ အတၢ်မုၢ်လၢ်န့ၣ်မ့ၢ်ဒၣ်ကစၢ်ယွၤလီၤန့ၣ် စီၤပၤဃံးစကံယၤန့ၣ်သ့ၣ်ညါဝဲဒၣ်. ဒီးဖဲန့ၣ်န့ၣ် ပကထံၣ်ဘၣ်လၢအပှၤကွဲးလံာ်သ့ၣ်တဖၣ်မ့ၢ်ဂ့ၤ, အခ့အပှၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲမၢဝဲဒၣ်တၢ်လဲၤဝဲဒၣ်ဆူဝံယၡါယၤအအိၣ် လၢကဃ့ဝဲဒၣ်တၢ်အဲၣ်ကွံာ်ဖးဒီးတဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဖဲန့ၣ်န့ၣ် ပကကွၢ်လၢအဆၢဖိ 3 န့ၣ် ပကထံၣ်ဘၣ်ဝဲဒၣ် ဒီးအဝဲသ့ၣ်တဖၣ်န့ၣ်စံးဘၣ်အီၤ လဲၤတဲဘၣ်ဝဲဒၣ် မၢတၢ်လဲၤတဲဘၣ်ဝဲဒၣ် ဝံယၡါယၤဘၣ်နီၤ. စီၤဃံးစကံယၤစံးဒ်အံၤ, တၢ်လၢမုၢ်မဆါတနံၤအံၤ မ့ၢ်တၢ်ကိၢ်တၢ်ဂီၤ, ဒီးတၢ်သိၣ်ဃီၣ်, ဒီးတၢ်ဒုၣ်ဒွဲၣ်အနံၤလီၤ. အဂ့ၢ်ဒ်အံၤ, ဖိသၣ်တဖၣ်တုၤလၢတၢ်အိၣ်ဖျဲၣ်အကတီၢ်, ဒီးအဂံၢ်အဘါလၢကဆံးစၢ်န့ၢ်အီၤတအိၣ်ဘၣ်. ဘၣ်တဘၣ်ယွၤကနၢ်ဟူ စီၤရၤဘၡါက့းအတၢ်ကတိၤ လၢကစၢ်အၤၡူၢ် အစီၤပၤမၢလီၤဒ်သိးအကဒုၣ်ဒွဲၣ်ကစၢ်လၢအမူဝဲန့ၣ်, ဒီးကသိၣ်ဃီၣ်တၢ်ကတိၤန့ၣ်လၢယွၤနကစၢ်နၢ်ဟူတ့ၢ်လံလီၤ. မၤသးဒ်န့ၣ်ဒီး ဆှၢထီၣ်တၢ်ထုကဖၣ်လၢ ပှၤအိၣ်လီၤတဲာ်ဒံးတဖၣ်အဂီၢ်န့ၣ်တက့ၢ်. စီၤပၤဃံးစကံယၤတၢ်လၢအဝဲမၤဝဲဒၣ်သ့န့ၣ်မ့ၢ်ဝဲဒၣ် တၢ်ထုကဖၣ်န့ၣ် အကစၢ်ဒီးအဝဲမၤဝဲဒၣ် ဒီးကဆှၢဃီၤဝဲဒၣ်ဆူကစၢ်ယွၤအအိၣ်အဂီၢ်န့ၣ် ဃ့စ့ၢ်ကီးဝဲဒၣ်တၢ်မၤစၢၤလၢဝံယၡါယၤအိၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ဝံယၡါယၤန့ၣ် အဝဲက့ၤဂံၢ်ဘါက့ၤအီၤ က့ၤတဲက့ၤအီၤဒ်လဲၣ်န့ၣ် ယွၤစံးဒ်အံၤ, ပျံၤတၢ်ကတိၤလၢနနၢ်ဟူလၢအၤၡူၣ်စီၤပၤခ့အပှၤဒုၣ်ဒွဲၣ်တၢ်န့ၣ်တဂ့ၤ. ကွၢ်ကွၢ်, ယပာ်သးတမံၤလၢအပူၤ, ဒီးကနၢ်ဟူတၢ်ကစီၣ်, ဒီးကက့ၤကဒါက့ၤဆူကီၢ်ဒၣ်ဝဲ, ဒီးယကဒုးလီၤဃံၤအီၤလၢနးလၢအကီၢ်ဒၣ်ဝဲအပူၤလီၤ. ဒီးပမ့ၢ်တဲလၢအပူၤန့ၣ် စီၤရၤဘၡါက့ၤန့ၣ် အဝဲက့ၤက့ၤဝဲဒၣ်ဒီးအဝဲလဲၤထီၣ်ဝဲဒၣ်ဆူတၢ်ဒုးအသီတတီၤဘၣ်. တဝံၤဒံးဘၣ် ဖဲန့ၣ်န့ၣ် ပိာ်ထွဲထီၣ်အခံလၢအမ့ၢ်ဝဲဒၣ် ကူၡၣ်အစီၤပၤ တံရဟကးန့ၣ် အဝဲဟဲကတိၤဒီးတၢ်ကတိၤလၢ မ့ၢ်က စီၤရၤဘၡါက့ၤတဲဝဲဒၣ်အသိးဘၣ်နီၤ, တဲဝဲဒၣ် စီၤပၤဃံးစကံယၤဘၣ်နီၤ, စီၤပၤဃံးစကံယၤဘၣ်နီၤ, ဒီးအခ့အပှၤသ့ၣ်တဖၣ်န့ၣ် တဲဝဲဒၣ်လၢ တဘၣ်နာ်သုကစၢ်စီၤပၤဝဲန့ၣ်လၢၤတဂ့ၤ. အတဲသုလၢ ကစၢ်ယွၤကအုၣ်က့ၤခီၣ်က့ၤသုန့ၣ် တမ့ၢ်တၢ်နီတမံၤဘၣ်. မတၤတဂၤမးအုၣ်ခီၣ်သုတသ့ဘၣ်. အၤၡူၣ်မ့ၢ်ဟးဒုးတၢ်တတီၤဘၣ်တတီၤန့ၣ် ကစၢ်မတၤတဂၤမး မၤစၢၤဝဲဒၣ်ထံဖိကီၢ်ဖိတသ့ဘၣ်. ပာ်လီၤဃံၤဝဲဒၣ်လၢ အၤၡူၣ်စီၤပၤ အၤၡူၣ်အစုပူၤခဲလၢာ်ခဲဆ့လီၤ. ဖဲန့ၣ်န့ၣ် အဝဲကတိၤဂံၢ်စၢ်ဘါစၢ်လီၤက့ၤဝဲဒၣ် စီၤပၤဃံးစကံယၤအခ့အပှၤသ့ၣ်တဖၣ်, ဒီးတကးဒံးဘၣ် ကတိၤထီဒါဝဲဒၣ်ကစၢ်ယွၤလၢ ကစၢ်ယွၤန့ၣ်မၤတၢ်တသ့တၢ်နီတမံၤဘၣ် လၢအပှၤဂီၢ်မုၢ်သ့ၣ်တဖၣ်အဂီၢ်ဘၣ်ဒီး ဖဲန့ၣ်န့ၣ် အဝဲတၢ်လၢအဝဲတဲလီၤဝဲဒၣ်န့ၣ် ပှၤဟဲက့ၤစိာ်ကဒီးဆူစီၤဃံးစကံယၤအအိၣ်, ဒီးကလူးသ့ၣ်တဖၣ်န့ၣ် အဝဲတဲဘၣ်က့ၤဝဲဒၣ်စီၤဃံးစကံယၤ, ဒီးစီၤဃံးစကံယၤန့ၣ် မၤကဒီးတၢ်မနုၤလဲၣ်ဒၣ် အဝဲလဲၤကဒီးဆူကစၢ်ယွၤအဟံၣ်ပူၤ, ဒီးသလၣ်ထီၣ်အသးလၢကစၢ်ယွၤအမဲာ်ညါလီၤ. ဒီးစီၤဃံးစကံယၤန့ၣ် အဝဲဘါထုကဖၣ်ကစၢ်ယွၤဒီးစံးဝဲဒၣ်, ယွၤအံၣ်စရ့လးအကစၢ်လၢအအိၣ်ဝဲလၢခ့ရူၣ်အဘၢၣ်စၢၤတဂၤဧၢ, နမ့ၢ်ကစၢ်နဲလၢဟီၣ်ခိၣ်အဘီအမုၢ်ခဲလၢာ်အဖီခိၣ်လီၤ. နတ့လီၤမူခိၣ်ဒီးဟီၣ်ခိၣ်လီၤ. ပာ်ဒိၣ်နနၢ်, ယွၤဧၢ, ဒိကနၣ်တက့ၢ်. အိးထီၣ်နမဲာ်, ယွၤဧၢ, ဒီးကွၢ်, ဒီးကနၣ် စီၤစၤနဃ့ရံးအတၢ်ကတိၤခဲလၢာ်လၢအမၢလီၤ, ဒ်သိးအကဒုၣ်ဒွဲၣ်ကစၢ်လၢအမူဝဲန့ၣ်တက့ၢ်. မ့ၢ်မးယွၤဧၢ, အၤၡူၣ်စီၤပၤတဖၣ်မၤဟးဂီၤကွံာ်ဟီၣ်ခိၣ်အဘီအမုၢ်ခဲလၢာ်, ဒီးအထံအကီၢ်, ဒီးကွံာ်တ့ၢ်ကွံာ်အကစၢ်တဖၣ်လၢမ့ၣ်အူပူၤ. အဂ့ၢ်ဒ်အံၤ, တမ့ၢ်ဘၣ်ကစၢ်ဘၣ်, မ့ၢ်သ့ၣ်ဧိၤဝၣ်ဧိၤ, ဒီးလၢၢ်ဧိၤလ့ဧိၤ, ပှၤကညီအမၤတၢ်လၢအစုလီၤ, ဒီးမၤဟးဂီၤကွံာ်အီၤလီၤ. ဒီးခဲကနံၣ်အံၤ ယွၤပကစၢ်ဧၢ, အုၣ်က့ၤခီၣ်က့ၤပှၤလၢအစုပူၤတက့ၢ်, ဒီးဟီၣ်ခိၣ်အဘီအမုၢ်ခဲလၢာ်ကသ့ၣ်ညါလၢနမ့ၢ်ကစၢ်ယွၤထဲတဂၤဧိၤလီၤ. ဖဲန့ၣ် စီၤပၤဃံးစကံယၤန့ၣ် အဝဲရၤလီၤကဒီးအတၢ်ထုကဖၣ်လၢကစၢ်ယွၤအမဲာ်ညါ, ဒီးတဲဘၣ်ဝဲဒၣ်လၢ စီၤပၤ အၤၡူၣ်စီၤပၤအတၢ်ကတိၤလၢမၤပျံၤမၤဖုးအဝဲသ့ၣ်လၢ ကမၤဒၢးအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ဝံယၡါယၤန့ၣ် အဝဲတဲဘၣ်က့ၤဝဲဒၣ် စီၤပၤဃံးစကံယၤလၢကစၢ်ယွၤအတၢ်ကတိၤသ့ၣ်တဖၣ် ပှၤမ့ၢ်ကတိၤဒုၣ်ဒွဲၣ်နၤ, ကတိၤစံးအၢစံးသီနၤ, ကတိၤမဲာ်ဆှးနၤ, မၤတရီတပါနၤ, ကတိၤဒုၣ်ဒွဲၣ်နကစၢ်လၢနဘါအီၤတဂၤ ပှၤလၢအပာ်ထီၣ်ထီအသးန့ၣ် ကစၢ်ယွၤကဟ့ၣ်ကၣ်က့ၤတၢ်လၢအဝဲသ့ၣ်တဖၣ်အဂီၢ်သပှၢ်ကတၢၢ်လီၤ. ဖဲန့ၣ်န့ၣ် ဝံယၡါယၤအဝဲတဲက့ၤဝဲဒၣ်တၢ်ဒိအတဲာ်သ့ၣ်တဖၣ်လၢစီၤပၤဃံးစကံယၤအဂီၢ် လၢအဂံၢ်အဘါကဆူၣ်ထီၣ်က့ၤဝဲဒၣ် လၢကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဝဲအံၤအပူၤန့ၣ် မ့ၢ်စ့ၢ်ကီးဝဲဒၣ်တၢ်ဟ့ၣ်ဂံၢ်ဘါက့ၤဝဲဒၣ်ပဝဲနၤဒီးယၤသ့ၣ်တဖၣ်လၢပဘၣ်ကွၢ်ဆၢၣ်မဲာ်တၢ်ဝဲအပူၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ ကစၢ်ယွၤန့ၣ် အဝဲတဲဝဲဒၣ် မၢဝဲဒၣ်ဝံယၡါယၤဟ့ၣ်ဂံၢ်ဘါဝဲဒၣ်စီၤပၤဃံးစကံယၤတကးဒံးဘၣ် အိၣ်စ့ၢ်ကီးဒီးဝဲဒၣ်တၢ်လၢ ကစၢ်ယွၤမၤဝဲဒၣ်လၢအၤၡူၣ်စီၤပၤအဂီၢ် ဖဲလၢ ခံစီၤပၤအဆၢဒိၣ် 19 အဆၢဖိ 32 ဒီးဆူညါပကထံၣ်ဘၣ်လၢ မၤသးဒ်န့ၣ်ဒီး ယွၤစံးလၢအၤၡူၣ်စီၤပၤအဂ့ၢ်ဒ်အံၤ, တဟဲနုာ်ဘၣ်လၢဝ့ၢ်တဖျၢၣ်အံၤအပူၤဘၣ်, တခးဘၣ်ပျၢ်တဘိဖဲန့ၣ်ဘၣ်, ဒီးတဟဲထီၣ်လၢအမဲာ်ညါအိၣ်ဒီးကတီၢ်ဘၣ်, ဒီးတမၤထီၣ်ဘၣ်တၢ်ခိၣ်ဒူလၢအမဲာ်ညါဘၣ်, ဒီးကျဲလၢအဟဲန့ၣ်ကက့ၤဝဲလၢကျဲတဘိန့ၣ်, ဒီးတဟဲနုာ်ဘၣ်လၢဝ့ၢ်ပူၤအံၤဘၣ်, ယွၤစံးဝဲဒၣ်, ဒီးယကအိၣ်ပူၤဝ့ၢ်တဖျၢၣ်အံၤ ဒ်သိးယကအုၣ်က့ၤခီၣ်က့ၤအီၤလၢယဂီၢ်ဒၣ်ယဲ, ဒီးလၢယခ့ယပှၤစီၤဒၤဝံးအဃိလီၤ. ကစၢ်ယွၤအဝဲတဲဘၣ်ဝဲဒၣ်တၢ်ကတိၤဝဲအံၤလၢ စီၤပၤဃံးစကံယၤ လၢကအုၣ်က့ၤခီၣ်က့ၤဝဲဒၣ်အဝ့ၢ်စ့ၢ်ကီးန့ၣ်လီၤ. ဒီးပမ့ၢ်တဲက့ၤလၢအဖုၣ်န့ၣ် ဖဲမုၢ်တနၤန့ၣ် ကစၢ်ယွၤအကလူးသ့ၣ်တဖၣ်န့ၣ် ဟးထီၣ်ဝဲဒၣ်, ဒီးကျၢကွံာ်ဝဲဒၣ် ပှၤကညီ 185,000 လၢအၤၡူၢ်သူၣ်ဒဲအပူၤ, ဒီးဖဲလၢမုၢ်ဆ့ၣ်ထီၣ်န့ၣ် ပှၤလဲၤကွၢ်န့ၣ်အိၣ်ထဲဒၣ်ပှၤစိာ်သ့ၣ်တဖၣ်, မ့ၢ်ဝဲဒၣ်ပှၤသံအစိာ်သ့ၣ်တဖၣ်လၢ ကစၢ်ယွၤ ကတဲာ်ကတီၤဝဲဒၣ်လၢ ကဟးဂူာ်ဟးဂီၤအဂီၢ်စ့ၢ်ကီးန့ၣ်လီၤ. ဖဲန့ၣ်အၤၡူၢ်အစီၤပၤန့ၣ် အဝဲသ့ၣ်ညါဝဲဒၣ်လၢ တၢ်ကဲထီၣ်အသးအံၤအဃိန့ၣ် အဝဲက့ၤဝဲဒၣ်လၢအထံအကီၢ်, က့ၤဝဲဒၣ်လၢနံၤနဝ့, ဒီးဖဲန့ၣ်အဝဲက့ၤဘါဝဲဒၣ်ကစၢ်လၢအမ့ၢ်ဝဲဒၣ် နံစရိး, က့ၤဘါကစၢ်နံစရိးလၢအဟံၣ်ပူၤအဖၢမုၢ်န့ၣ် အဖိခွါခံဂၤကူၣ်အၢက့ၤအီၤ, ဒီးမၤသံအီၤ, ဒီးအဖိခွါခံဂၤန့ၣ် ဃ့ၢ်ပူၤဖျဲးက့ၤသးလၢကီၢ်အရၤရၤအပူၤ, ဒီးအဖိခွါလၢအမ့ၢ်ဝဲဒၣ် စီၤအ့စၢဃဒိၣ်န့ၣ် ကဲထီၣ်က့ၤဝဲဒၣ်စီၤပၤလၢအပၢ်အလီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ထံၣ်ဘၣ်က့ၤလၢဖဲန့ၣ် စီၤပၤဃံးစကံယၤန့ၣ် လၢတၢ်ပၢတၢ်ပြးအပူၤန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်, ဃုာ်ဒီးထံဖိကီၢ်ဖိဒၣ်လဲာ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒီဒူၣ်ဒီထၢ, ဘၣ်ဆၣ်သနာ်က့ဒီးတၢ်လၢအဝဲမၤဝဲဒၣ်သ့မၤဝဲဒၣ်န့ၣ်န့ၣ် မၤဝဲဒၣ်အဂ့ၤကတၢၢ်လီၤ. တဝံၤဒံးဘၣ်, ဖဲလၢလံာ်ခံစီၤပၤအဆၢဒိၣ် 20 အပူၤန့ၣ် ပကထံၣ်ဘၣ်စ့ၢ်ကီးဝဲဒၣ် စီၤပၤဃံးစကံယၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တုၤဒၣ်လဲာ်အဝဲကဘၣ်သံလီၤ. ဒီးဝံယၡါယၤဟဲတဲဘၣ်အီၤလၢကဘၣ်သံလီၤ. ဖဲန့ၣ်န့ၣ် အဝဲန့ၣ်န့ၣ် ဃၣ်ဃီၤဝဲဒၣ်လၢတၢ်ဒုးအလိၤဒီး အမဲာ်ထံလီၤဝဲဒၣ်, ဒီးဃ့ဘါထုကဖၣ်လၢကစၢ်ယွၤအအိၣ်နီၢ်နီၢ်, လၢအဝဲ ကအိၣ်မူဘၣ်ဒံး ဒီးကမၤဘၣ်ဒံးတၢ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ် ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်က့ၤလၢဖဲလၢအဆၢဖိ 6 န့ၣ် ပကထံၣ်ဘၣ်ဝဲဒၣ်, ယကပာ်ဖှိၣ်ဒီးနနံၤတဖၣ်လၢ 15 နံၣ်လီၤ. ဒီးယကမၤပူၤဖျဲးနၤဒီးဝ့ၢ်တဖျၢၣ်အံၤလၢအၤၡူၢ်အစီၤပၤစုပူၤ, ဒီးယကအိၣ်ပိာ်ဝ့ၢ်တဖျၢၣ်အံၤလၢယဃိဒၣ်ဝဲ, ဒီးလၢယခ့ယပှၤစီၤဒၤဝံးအဃိလီၤ. ဖဲန့ၣ်ပထံၣ်ဘၣ်လၢ ဝံယၡါယၤအဝဲတဲဘၣ်က့ၤဝဲဒၣ်စီၤပၤဃံးစကံယၤလၢ စီၤပၤဝဲအံၤန့ၣ် တသံလၢၤဘၣ်, အနံၤအသီကအါထီၣ်ဝဲဒၣ်, ဒီးတကးဒံးဘၣ် ကစၢ်ယွၤစ့ၢ်ကီးကအိၣ်ပိာ်ဝဲဒၣ်လၢဒုၣ်ဒါစုပူၤ, ဒီးကစၢ်ယွၤကကွၢ်ထွဲအီၤန့ၣ် မၤန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် စီၤပၤဃံးစကံယၤဝဲ ဖဲလၢအဝဲအိၣ်မူကတီၢ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါထူထူတီတီ ဒီးဒ်အဝဲမ့ၢ်ဝဲဒၣ်စီၤပၤတဂၤလၢပာ်ဒိၣ်ကစၢ်ယွၤအသိးန့ၣ် လဲၤခီဖျိဝဲဒၣ်တၢ်တမံၤဘၣ်တမံၤသ့လၢကစၢ်ယွၤအဂံၢ်အဘါစ့ၢ်ကီးန့ၣ်လီၤ. အဃိဒ်ပတၢ်ဂ့ၢ်တဲဘၣ်ပှၤအသိးလီၤ. လၢတၢ်လဲၤခီဖျိအပူၤ တၢ်လၢပကဘၣ်မၤအီၤန့ၣ် ဆၢကတီၢ်ခဲအံၤ ပမၤတၢ်မနုၤသ့လဲၣ်, ပမၤတၢ်မနုၤန့ၣ်လဲၣ်န့ၣ် ကစၢ်ယွၤဟ့ၣ်ပှၤတၢ်သ့ၣ်ညါစ့ၢ်ကီးန့ၣ်လီၤ. ဒီးပမၤန့ၢ်စ့ၢ်ကီး တၢ်ဂံၢ်တၢ်ဘါလၢစီၤပၤဃံးစကံယၤအိၣ် လၢအဝဲအတၢ်လဲၤခီဖျိပူၤ တၢ်လၢအဝဲမၤဝဲဒၣ်သ့မၤဝဲဒၣ်န့ၣ်န့ၣ် မၤဝဲတၢ်မနုၤလဲၣ်. တၢတဘီန့ၣ် အဝဲဆီၣ်လီၤသးလၢကစၢ်ယွၤအမဲာ်ညါအိၣ်လီၤ. အဝဲဆီၣ်လီၤအသးပီၢ်ယၢ်လီၤအသးလၢကစၢ်ယွၤအမဲာ်ညါအိၣ်လၢလၢပှဲၤပှဲၤလီၤ. ဒီးခံမံၤတမံၤန့ၣ် အဝဲဃ့ၢ်ဆိတၢ်ဆူကစၢ်ယွၤအအိၣ်, ဃ့ၢ်ဆိတၢ်ဆူကစၢ်ယွၤအဝံအိၣ် လၢအဝဲသ့ၣ်ညါဝဲဒၣ်လၢအတၢ်မုၢ်လၢ်ဝဲအံၤန့ၣ်မ့ၢ်ဒၣ် ကစၢ်ယွၤတဂၤစ့ၢ်ကီးန့ၣ်လီၤ. အဃိန့ၣ် အဝဲမၤန့ၢ်ဝဲဒၣ်တၢ်ဂံၢ်တၢ်ဘါ ဒီးတဘျီဘၣ်တဘျီ ဖဲလၢအဝဲဘၣ်ကွၢ်ဆၢၣ်မဲာ်ဒၣ်န့ၣ် အဝဲပာ်ဖျါထီၣ်သးလၢကစၢ်ယွၤအမဲာ်ညါ, တီၤလီၤကဒွံကျိာ်လၢကစၢ်ယွၤအမဲာ်ညါ, ဒီးအဝဲလဲၤခီဖျိဝဲဒၣ်န့ၣ်သ့ဝဲဒၣ်, ဒီးတၢ်လၢအဝဲမၤဝဲဒၣ်န့ၣ် ကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ်လၢပကလဲၤခီဖျိတၢ်ခါဆူညါအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢစီၤပၤဃံးစကံယၤတၢ်လဲၤခီဖျိအပူၤန့ၣ်န့ၣ် အဝဲမ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤလီၤ. မၤဒ်တၢ်ဘၣ်ကစၢ်ယွၤအသးလီၤ. သန့ၤအသးလၢကစၢ်ယွၤအအိၣ်လီၤ. လဲၤတၢ်ဒီးကစၢ်ယွၤလီၤ. ကစၢ်ယွၤဆိၣ်ဂ့ၤအီၤလီၤ. ဘၣ်ဆၣ်သနာ်က့ဒီး ဘၣ်ကွၢ်ဆၢၣ်မဲာ်တၢ်လၢအတၢ်လဲၤခီဖျိအပူၤလီၤ. အဃိဒီးပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤလီၤ. လဲၤတၢ်ဒီးကစၢ်ယွၤလီၤ. သန့ၤသးလၢကစၢ်ယွၤအအိၣ်လီၤ. ဘၣ်ဆၣ်သနာ်က့ဒီး ပအိၣ်လၢဟီၣ်ခိၣ်ဝဲအံၤပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ်လီၤ. ဘၣ်ဆၣ်ဒီးလၢပတၢ်ကွၢ်ဆၢၣ်မဲာ်အဝဲအပူၤန့ၣ် မ့ၢ်ပလဲၤခီဖျိအီၤဒ်လဲၣ်, မ့ၢ်ပလဲၤခီဖျိအီၤန့ၣ်ဒ်လဲၣ်န့ၣ် စီၤပၤဃံးစကံယၤအဝဲဟ့ၣ်ဂံၢ်ဘါဝဲဒၣ်ပဝဲကိးဂၤဒဲးလၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ်မၤပျံၤကဟဲ, တၢ်ဒုၣ်ဒွဲၣ်ကအိၣ်, တၢ်ထီဒါကအိၣ်, တၢ်မၤသံမၤဝီကအိၣ်, တၢ်မၤကီမၤခဲကအိၣ်, ဘၣ်ဆၣ်သနာ်က့ဒီးစီၤပၤဃံးစကံယၤအဝဲဟ့ၣ်ဂံၢ်ဘါပှၤလၢ ပကဆီၣ်လီၤပသးလၢကစၢ်ယွၤအမဲာ်ညါ, ပကဃ့ၢ်တၢ်ဆူကစၢ်ယွၤအအိၣ်, ဒီးပကနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤန့ၣ် မ့ၢ်ဝဲဒၣ် စီၤပၤဃံးစကံယၤတၢ်လဲၤခီဖျိအပူၤ တၢ်လၢအဝဲမၤဝဲဒၣ် ဒီးကဲထီၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါ လၢပဝဲနၤဒီးယၤ ပမၤတ့ၢ်လံ ဒီးပကဘၣ်မၤဒံးခါဆူညါ ပကဘၣ်မၤဂ့ၤအါထီၣ်အီၤဒံး လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိဒီးပဆၢဂ့ၤဆၢဝါလိာ်ပသးလီၤ. ခဲအံၤပဘၣ်လဲၤခီဖျိတၢ်ကအိၣ်ဝဲဒၣ်တဂၤတမံၤတဂၤတမံၤလီၤ. ဘၣ်ဆၣ်သနာ်က့ဒီးတၢ်လၢပမၤအီၤန့ၣ် မ့ၢ်ဒၣ်တၢ်ထုကဖၣ်ဆၢဂ့ၤဆၢဝါလိာ်သး, တၢ်ပီၢ်ယၢ်လီၤက့ၤသးဆူကစၢ်ယွၤအမဲာ်ညါ, ဒီးတၢ်ဟ့ၣ်ဂံၢ်ဘါသကိးလိာ်သး, တၢ်ဝဲအံၤပမၤအီၤသ့ပမၤအီၤန့ၢ် လၢပဝဲတဂၤဘၣ်တဂၤ ဖဲပအိၣ်တၢ်လီၢ်တပူၤဘၣ်တပူၤဂ့ၤစ့ၢ်ကီးန့ၣ်လီၤ. အဃိဒီးဒ်ပလံာ်စီဆှံဖိခံတီၤဟ့ၣ်ဂံၢ်ဘါပှၤလီၤ. ကစၢ်ယွၤအတၢ်ဆိကမိၣ်န့ၣ် ပတသ့ၣ်ညါဘၣ်, ကစၢ်ယွၤအကျဲန့ၣ် ပတသ့ၣ်ညါအီၤဘၣ်. ကစၢ်ယွၤကတဲာ်ကတီၤပှၤန့ၣ် ဂ့ၤနၤန့ၢ်ဒံးလၢပအိၣ်ဒံး, ကတဲာ်ကတီၤပှၤန့ၣ် ကျဲၤပှၤန့ၣ်န့ၣ် ကျၢၤအနါန့ၢ်ဒံး ပကျဲၤလီၤပသးဒံးအဃိန့ၣ် ဖဲလၢလံာ်ရိမ့ၤအဆၢဒိၣ် 12 အဆၢဖိ 12 ဒ်ဟ့ၣ်ဂံၢ်ဘါပှၤလီၤ. ပတၢ်မုၢ်လၢ်မ့ၢ်ဒၣ်ကစၢ်ယွၤလီၤ. ပဘၣ်သးခုလီၤ. ပတၢ်လဲၤခီဖျိတၢ်နးတၢ်ဖှီၣ်ဝဲအံၤအပူၤန့ၣ် ပဘၣ်ဝံသးစူၤတၢ်လီၤ. တကးဒံးဘၣ် တၢ်လဲၤခီဖျိဝဲ ပလဲၤခီဖျိအကန့ၢ်အဂီၢ်န့ၣ် ပဘၣ်ဘါထုကဖၣ်တၢ်သပှၢ်ပှၢ်စ့ၢ်ကီးန့ၣ်လီၤ. အဃိဒီးပဆၢဂ့ၤဆၢဝါလိာ်သးကိးဂၤဒဲးလၢပတၢ်လဲၤခီဖျိဝဲအံၤအပူၤန့ၣ် ပကမၤသကိးတၢ်အဂ့ၤကတၢၢ် ပကမုၢ်လၢ်လၢကစၢ်ယွၤလၢတၢ်သးခုအပူၤ, ဒီးတၢ်နးတၢ်ဖှီၣ်ဝဲအံၤအပူၤ ပကဝံသးစူၤတၢ်ကိးဂၤဒဲး, ဒီးပကမၤဆူၣ်ထီၣ်ပတၢ်ထုကဖၣ် ဒီးကစၢ်ယွၤအကျဲကအိၣ်ဃိထီၣ်အသးအဂ့ၤကတၢၢ်လၢပှၤကိးဂၤဒဲးပဂီၢ်န့ၣ် မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသး, ကစၢ်ယွၤကဒုးနၢ်ပၢၢ်ထီၣ်ပှၤလၢကလုၢ်ကထါတၢ်မ့ၢ်တၢ်တီ, ဒီးပကစိာ်မူစိာ်ဂဲၤအီၤကိးဂၤဒဲးန့ၣ် မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသး ဒီးပတၢ်ကတိၤလၢခံကတၢၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်.